ဟးသ့ၣ်တဂၤကဲ, နီၢ်လၢဟးမၢ်န့ၣ် ဝံၤအီၤမးခွါ, ယဲ ပျးလံယဲ, ယဲ ပျးလံ, ခွါသးကဲ, နဟးသးဝံသးဟဲ ဘၣ်ကမံၤလီၤ, နသးပှၢ်ဟါ, ပူၤနတံၤလဲၣ်, ပူၤနတံၤလီၤဒီး ဒီးနဟးအိၣ်လီၤတဘိဘၣ်အီၣ်တဂၤလၢအီၣ်ဘၣ်, ကထံၣ်လၢ်, ကထံၣ်လၢ်, နဟးဘံၣ်အီၤကတၢၢ်မ့ၢ်သးပှၢ်န့ၣ်လီၤ, ဒီးနဟးဒၣ်, ဒီးကံၢ်ကူၣ်ထံဒီး, ကံၢ်ကူၣ်ထံဒီး, ကီၢ်က့ရ့သး, တၢ်ခးဒီး, နအီၣ်က့ၤတၢ်ယၤနီၢ်ဂၤလၢ ဆၣ်ဖိကီၢ်ဖိ, ဟါ, ကလူး, နအီၣ်က့ၤတၢ်ယၤနီၢ်ဂၤလၢကျီၢ်မနၤ, မ့ၢ်အီၣ်ထိၣ်ကလဲၤသးဝဲ, အဟးထၢအီၣ်ဟုၣ်ဘၣ်သဲးသးမး, အလဲၤထၢအီၣ်ဟုၣ်, အလဲၤထၢအီၣ်ဟုၣ်အပၢ်အသဲးသးမး, လၢဘၣ်ကျီဝဲဝံၤဘျီ, တၢ်ဟီၣ်ကးဒိၣ်ဧါ, တံၤတၢ်ဘၣ်ကိးဒီးမဒိၣ်လဲၣ်, ဟီၣ်ကးနီၤ, ဟီၣ်ကးဒိၣ်, ဘၣ်တၢ်ခါယၤကဲထီၣ်မး, ပိာ်ဖိကၠိနီၤ, ပိာ်ဖိကၠိနဖီၣ်ဃုာ်အီၤဒီး, နဘ့တဒ်လီၤဘၣ်အီသံး, တၢ်ခါဒၣ်သုက့ၤအိၣ်သၢသီဘၣ်နီၣ်မဲာ်လၢၤဘၣ် ယတဲမုၢ်ကမီၤ နဖီၣ်န့ၢ်လီၤဘၣ်ခးဘ့လီၤ, တဘ့ၣ်ဒ်ကးလီၤကီးဘၣ်တဝဲ, လၢနဘ့ၣ်အီၤလၢကနၣ်ဒီး, တၢ်အကဲတၢ်မနုၤလဲၣ်, ဒ်အဝဲကဲအဆံဃ့တၢ်မနုၤလဲၣ်, ထူၣ်ပှၤဆံ ထူၣ်ပှၤဆံဝဲလဲၣ်, ဒီခိၣ်ဆံ, ဒီခိၣ်ဆံဝဲ ဆံဃ့ဆံဃ့, မၤဝံၤအီၤဒီး, တၢ်, အနၢမူယါလဲၣ် နၢမူနၢမူလၢဖီတၢ်ခါဒီး, ခါဒ်တပာ်ဒီးအဝဲ, ပာ်ဒီးကသံၣ်ကသီနီတမံၤဘၣ်, ဝဲကလဲၤဃုအီၤဒီးနံၤပိာ်လံ, တၢ်ခါအံၤလၢစံၣ်ဒဲမး, နဝဲဒၣ်ဆ့နၤဘူလူကူ မၤဆံးလံနၤန့ၣ် ခံဖျၢၣ်ဒ်တလၢအီၣ်ဘၣ်တၢ်န့ၣ်သိးယဒံးချံလီၤဒီး, နတိၢ်ထိၣ်ဘ့ၣ်ဘ့ၣ်ယၤ, တိၢ်ထိၣ်ဘ့ၣ်ဘ့ၣ်ယၤ, နတလူၤဖီၣ်, နတလူၤဖီၣ် ထီၣ်န့ၣ်ဘၣ်,